တၢ်ကိးတၢ်လီၤစၢ်လံ, တၢ်ကိးတၢ်လီၤစၢ်လံ, ပကလဲၤပလဲၤတနံၤညါန့ၣ်ဒုး ตื่นเต้น, ပကလဲၤလၢ ပကက့ၤနီၤ, တမ့ၢ်ပကလဲၤဘၣ်နီၤ, ပကက့ၤလၢပဟံၣ်နီၤ, ကက့ၤနီၤ, ကက့ၤလၢပဟံၣ်, okay ပကက့ၤရူၤရူၤလီၤ ခဲခဲန့ၣ်ဒီး ပက့ၤန့ၣ်မုၢ်ထီဒၣ်ကဲနီၤ, ပမၤဒီးဝံၤန့ၣ် ပက့ၤလၢထံဃီလီၤနီၤ, ပက့ၤ ဖဲလၢ ခဲခဲပန့ၣ် အိၣ် 4 နၣ်ရံၣ်မဲာ်, ခဲခဲ 4 နၣ်ရံၣ်မဲာ်နီၤ, ပစးထီၣ်က့ၤလံနီၤ, รถเหลือง okay ပကက့ၤရူၤရူၤနီၤ, ခဲခဲန့ၣ် ပတန့ၢ်အီၤဘၣ်ဒ်မ့ၢ်ဘၣ်, ဘၣ်ဆၣ်အီၤမ့ၢ်ရး, နမၤတၢ်မီၤသးမ့ၢ်ဒၣ်, မ့ၢ်ဘၣ်ဆၣ်ပကအိးတိၤ coffee နီၤ, မၤဒီး coffee လၢ Holy Ground ဘဲရး, ဘဲရး, နီၢ်ဒီးကွၢ်ဘဲ, မ့ၢ်ဘဲဒီး ပှၤညီကလဲၤအီၣ်ဂီၤကနၤ, รถไปแล้ว okay, refreshing, ဝံၤဂၤ, ဝံၤ, okay က့ၤရူၤရူၤလီၤနီၤ, က့ၤစ့ၢ်ကီးနီၤ ဒီပုၢ်ဝဲၢ်နီၤ. ပှၤညီအိၣ်တဂၤ ပက့ၤတတုၤနီတခီန့ၣ် แวะแล้วแวะอีก แวะแล้วแวะอีก မခီန့ၣ်ဒုး အဝဲ အိၣ်တီၢ်နီၤ အိၣ်တီၢ်ပှ့ၤအီၤ แตงโม တဲာ်တီစါ, က့ၤဒီးတခူၣ်တဲဝဲ စးကပှ့ၤဒီးကစံၣ်, က့ၤဒီးတခူၣ်တဲဝဲ စးကပှ့ၤဒီးထံ, အီ, က့ၤစ့ၢ်ကီးတနံၤညါတုၤတုၤလဲၣ်. ယ့ န့ၣ်အီၤမ့ၢ်လံ, ယအီၤမ့ၢ်လံကျဲကပၤတခါ, ส้มตำก็คือแซ่บมากอะ แซ่บแบบ แซ่บอีหลีอะ ชอบ ชอบกินอะไรแซ่บๆ ต้มขมนี่คือเหมาคนเดียวนะ เพราะว่า เพราะสามีไม่กินวัวกินควาย ไม่กินเนื้อ จบ แต่ดิฉันกินทุกอย่างค่ะ แล้วเดี๋ยวเจ้าหลักก็จะละ แล้วก็จะมาชิมลาบ ลาบนี่ก็คือแซ่บไม่แพ้กันนะ အကဲ ဖုစးပှၢ်ဂၤမၤဒီးဘဲဒၣ်နီၤ, ကိကိၢ် แซ่บมาก โอเค แล้วก็จะมี เราจะชิม အီၣ်မ့ၢ်ဝံၤလံ, အီၣ်မ့ၢ်ဝံၤန့ၣ် ပက့ၤဟးလၢ ထံကပၤ, အူဟူ မုၢ်ဆဲးလီၤက့ၤဒၣ်, အန့ၣ်ဂၤမၤတလဲၣ်န့ၣ်, ဒီပုၢ်ဝဲၢ် บรรยากาศดีดีอะ နဆီၣ်နၤလီၤ, နဆီၣ်နၤလၢတၢ်ကျီၢ်ဖဲန့ၣ်လဲၣ်, ဟါ ဖးတီၤကျါ, ဖးတီၤကျါ, အူ အကဲစီၤပဟးလၢလၢၢ်မ့ၢ် လၢၢ်ဘ့ၣ်ပှၤခိၣ်နီၤ, လၢၢ်ဘ့ၣ်ဒုးလၢ လဲၤတလဲၣ်ဒုး, တၢ်ခဲပညီတဟးအါအါဒံးဘၣ်မး မ့ၢ်လၢ ဆိကမိၣ်ကၢ်တၢ်ခဲမုၢ်ဆ့ၣ်န့ၣ် ပညီကပှဲၤဖးလီၤနီၤ, ပှဲၤဖးထီၣ် ร้านแบบเนี้ย เต็มซุ้มอะไรอย่างเงี้ยเนาะ เต็มเลย ပညီဟဲအိၣ်စ့ၢ်တၢ်ခဲ บรรยากาศดีมากอะ ดีมาก ลากเลย มาต้องหมุนนู่นนี่ดู ได้ไหม อันเนี้ย ได้เสีย ว้าว โอ้ย ทีทีนะ โอ้ จะโดนเกิน อุ้ย ทีที လၢက့ၤအိၣ်ထံလီၤ စးဆံကဲနီၤ อะไรอะ มีคนแอบไปซื้อทุเรียน ฉันกินได้ไหม เจ้าเสีย ฮะ ทำไมอะ နန့ၣ် ကၠီအီၣ်တၢ်တခါခါဒိးတဲ, ကၠီအီၣ်တၢ်တခါခါဒိးတဲ, ကၠီမူခီၣ်ဒၣ်လဲၣ်, ကၠီမူခီၣ်တိၢ်ခိးမးန့ၣ်န့ၣ် အတၢ်အီၣ်ဝဲ ကၠီအီၣ်ဆံက့ၤငဲၢ်, ကစၢ်ငီၤဘံ မုာ်ကၠီအီၤဆံၣ်ကငဲၢ်တမုာ်လၢကၠီလၢ ဖးဝဲကၠီစုတမုာ်ကၠီလၢဘံဘၣ် ဃုမ့ၢ်တအီၣ်လၢဝဲနီတဂၤန့ၣ် အဘဲတအီၣ်ဝဲ ပှၤစၢ်အီၣ်ရၢတအဲၣ်ဝဲ ทุเรียน ပှၤအီၣ်တခါအီၤ မ့ၢ်ပှၤဒီးတမ့ၢ်ဒ်န့ၣ် မၤလၢဖးဒိၣ်တခါခါ ဆံၣ်ကငဲၢ်ဖိ ဘၣ်လီၤ ทำไมนายห้ามแต่ฉันกินของ ฉันไม่ออดอ่ะนี่ ฮะ ไม่ต้องกิน กินพอประมาณ หมอไม่ให้กินเหรอ อร่อย อร่อย အံၤကွၢ်န့ၣ် မုာ်ဒီးကၠီလၢတလိၤအီၤ ကဝါန့ၣ်ကဲပှၤကညီတဂၤလၢ ဒီပုၢ်ဝဲၢ် ကၠီအီၣ်ဒီးတကးတကးန့ၣ် ဆှၢဝဲလၢ Google ပူၤလၢဆွဲ ဆှၢဝဲစီၤပၤမိၢ်ဒၢန့ၣ်အီၣ်ဝဲစဲဧါန့ၣ်မး ကၠါဝဲကီၢ်စးဖးဘလၢ်စးပံနီၤကၠီတခါန့ၣ် အစူၢ်ကိၢ်သးကိၢ်ယၤလဲၣ်ပှၤဂ့ၤ บรรยากาศดีมาก โอเค ပကကဲရူရူနီၤ မ့ၢ်တၢ်ခဲ တၢ်ကဲတကဲ บรรยากาศดีมาก ကဲရူရူလီၤမုၢ် မုၢ်ခံလီၤရူရူလီၤကွၢ်ကွၢ် ပကကဲတုၤလၢ မဲာ်တီထါပှဲၤနၣ်ရံၣ်လဲၣ်နီၤ ကဲရူရူနီၤန့ၣ် ကၠီဒီးတလိၣ်ကဲ ကံလိ สอง တလိၣ်န့ၣ် နၢ်မ့ၢ်ခဲနၤ ကၠီဒီးတလိၣ်လီၤ ကဲ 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 မုၢ်ခံန့ၣ် တၢ်မ့ၢ်အီၣ်စၢ်မ့ၢ်စၢ်ခဲန့ၣ် ဃုနၣ်ရံၣ် ကတုၤဒီး 1 ทุ่ม ဃီနီၤ ดอยถนนจะลงไปที่แม่แจ่มแล้ว ကတုၤမဲၣ်ကၠဲၣ်ဃီနီၤ นี่ค่ะ ซื้อคอสตาร์ดเนาะ กับแอปเปิ้ล ซาลาเปาเนาะ ဘၣ်ဆၣ်အီၣ်တၢ်ဒီးလံ အီၣ်တၢ်ဆူရၣ် อร่อย ซาลาเปา กินไหม အမ့ၢ်လီၤစၢ်မ့ၢ်ယၤ အီၣ်ဖျါမးဘၣ် ကဲကဲမုၢ်ခံဒီးပဝဲ တၢ်ခံကွံာ် ဒီးကဲဒၣ် ပကဲလၢၤဘၣ် ပကဲလၢၤယၤ တုၤမုၢ်တ့ၢ် ကလီၤမုၢ်တ့ၢ်ပူၤစီၤခဲအီၤ မဲၣ်ကၠဲၣ် မဲၣ်ကၠဲၣ် ကဲရူရူအီၤ OK อ๋อ จะขอเลยค่ะ จะชอบกินผลไม้มาก เฮ้ย มะม่วง หวานเจี๊ยบ ล่าสุด ကဲတုၤလၢမုၢ်ဆ့ၣ်ပူၤလံ လၢ Lotus နီၤ တၢ်မ့ၢ်အီၣ်ဒီးစးလၢတၢ်ဒီးလံ တၢ်မ့ၢ်အီၣ်စးလၢကိး ล่าสุด န့ၣ် ယခီယဝၤလဲၤဘှီနီၤ အဂၤန့ၣ် အဘှီ စံၣ်အဘၣ်ဒီးလၢအဒီတၢ်ဝဲကးနီၤ အမူလိၣ်ဂၤ တဘၣ်ဘၣ်မူလိၣ် တမူလိၣ်နီၤ နီၢ်နီၢ်န့ၣ် ဘၣ်ဆၣ်တနံၤအဘၣ်ဒီးလၢအအီၣ်တၢ်ရးဃီဒ်ဆံညါ အဝဲလဲၤဘှီလၢတၢ်ကပၤ ဝဲဆီၣ်တၢ်န့ၣ် ဆီၣ်တဂၤထၢၣ် မ့ၢ်မၤန့ၣ် မၤန့ၣ် อาการเป็นยังไง မူလိၣ် နမူလိၣ်လံ ကးအီၤ နတမူလိၣ်နီၢ်ကီၢ် နဒီလိၣ်နမူလိၣ်လီၤ လီၤန့ၢ်ဧါ တလိၣ် ဂီၤလၢအဂ့ၤ, ဂီၤလၢအဂ့ၤ, ဘၣ်ဘၣ်, စံးဒီး, လုၢ်န့ၣ်, ဆီမံအလဲၤဃုာ်လၢမုၢ်ဂီၤ, ဆီမံဖးဒိၣ်ဒါ ဟဲကွၢ်လံ, လံလံ, ဟဲကွၢ်လံ, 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 ဟဲဘၣ်ဘၣ်ဆံးနီၤလံ, ဆံးနီၤလံ, ဘၣ်ဆံးနီၤလံ, ဘၣ်ဘၣ်ဆံးနီၤလံ, န့ၣ်အိးဒီးဆီမံလံ, န့ၣ်ဆီမံ, တဝဲထဲနၤဆူၣ်ဘၣ်ဘၣ်ပလံၣ်, တပလံၣ်ဘၣ်နၤဘၣ်, တပလံၣ်နုၤ, ကဲတၢ်မံၤလၢတၢ်ပှၢ် ဘၣ်မၤဒ် ဒီး, တပလံၣ်ဘၣ်နၤဘၣ်, ပပလံၣ်ဘၣ်နၤဘၣ်နၤဃီအိၣ်, တၢ်ပှၢ်ဒံးဘဲ ဘၣ်, ธรรมดา တဲနၤ, မ့ၢ်ဘၣ်ဝဲတၢ်စ့, စ့ကီးမ့ၢ်နီၤ, ညၣ်ဖိ, ညၣ်ဖိထီၣ်, ကွၢ်ညၣ်ဖိ, န့ၣ် နီၣ်ဒီးဘၣ်, စ့ကီးမ့ၢ်ပြီမးတၢ်ဂၤညါ, ညါဘၣ် ကဲဟဲစ့ကီးနီၤ, ကထိစၢ်ဒီးဝဲထံ, ဘၣ်, ထံလုကူ, နကံၣ်ထံနီၤကၠိဒံၣ်လၢ်, วัยรุ่น အိၣ်မ့ၢ်ဘလံ, တဂၤနၢ်ကံၣ်လဲၣ်အံၤ, အံၤလိၣ်ဆီမံအီၤ, ဖးဒီးပြီအံၤအလံအလိအလါလဲၣ်, ဆီမံမိၢ်ဃဲ, ဆီမံ ဆီမံ, အိၣ်နဘၣ်, အိၣ်, ဘၣ်ထံၣ်ယဲ, ခူကး, ခူကး ဘၣ်ခံဂၤန့ၣ်, ဘၣ် ขอโทษครับ ขอโทษလီၤ, နခံဂၤန့ၣ်လီၤလၢစးဆူၣ်ဆူၣ်ဒုး ကပာ်နၤလီၤ, အံၤဂၤယဲ, ကဲက့ၤဟီလၢန့ၣ်ပာ်န့ၣ်, ဆီမံ, အိၣ်လၢကွၢ်ဒီးဆီဘ့ၣ်အခီၣ်ဘိထီထီဒုး ချ့ချ့ချ့, တုၤန့ၣ်နကွၢ်ဘူးဖိညါ နဂ့ၤနမၤ, နဟးတီၢ်တၢ်ဘံၣ်နမၤနမဲာ် မုၢ်ကဆူ, ဆီမံ, ဆီမံ, ဆီမံဖိ, နขอโทษတၢ်စ့ၢ်, နขอโทษဝဲဒၣ်ကျဲ, လဲၤขอโทษครับ, လဲၤအဲၣ်ဂီၤအဲၣ်ဂီၤ, လဲၤဖီၣ်ဟုဂီၤန့ၣ်ကျဲ, အိၣ်တမၤဒ်န့ၣ် မ်နတန့ၢ်လဲၤဂဲၤထံအကါနၤန့ၣ်ဒုး OK တနံၤန့ၣ် အမၤအီၣ်ကီၢ်ဆီ, ကးထီၣ်ဒီး, ကးထီၣ်ဒဲ ဆိကမိၣ်တနံၤ နစးလဲၤဟးယၤဖဲလဲၣ်, လဲၤဟးနၤလၢထံကျိ လဲၤဟးနၤလၢထံကျိမး လဲၤဃုအီၤ, တၢ်ဖိပြံ, ဘၣ်ခါ, ဘၣ်ခါလဲၤဃုအီၤတီၢ် နညါတၢ်ဂီၤညါ, OK, ကလဲၤဃုအီၤဒီးနီၤ တၢ်ဆံမံ ပှၤဒီနီၤ ကဒ် မုၢ်ကမံအိၣ်ဘှံးတကၠိၢ်, OK, bye bye, ကွၢ်ဒီနီၤ ကွၢ်ဒီ.